ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘျုးမုာ်သးဖှံ ပှဲၤဂံၢ်ပှဲၤဘါ, န့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ မ်သုကအိၣ်ဆူၣ်အိၣ်ချ့ လၢနံၣ်သီလါသီအပူၤ န့ၣ်မ့ၢ်ဝဲဒၣ်ယတၢ်မုၢ်လၢ်လီၤ. တနံၤညါအံၤ တၢ်ဂ့ၢ်တၢ်ကျိၤလၢယကတဲန့ၣ်သု အန့ၣ်အိၣ်ဝဲတဘျုးခါညါ, တၢတၢတခါန့ၣ် အဝဲ ဘၣ်ဃးဒီး ယအဲၣ်ဒိးတဲဝဲဒၣ် တၢ်လံၣ်အီၣ်လီအီၣ်စ့ကျိၣ်စ့လၢအဝဲန့ၣ်န့ၣ် ယိၤကီၢ် ဒီးတၢ်အိၣ်သး ဒီးတၢ်ကစီၣ်ဟးထီၣ်ဝဲဒၣ်သ့ၣ်တဖၣ် အကလုာ်ကလုာ်, ဆူမဲာ်ညါတခါန့ၣ် ဘၣ်ဃးလၢအဝဲန့ၣ်န့ၣ် တၢ်လံၣ်အီၣ်လီအီၣ်လၢ ထံဆၢကီၢ်ဆၢ လၢအဝဲန့ၣ်န့ၣ် ဒ်သိးအဝဲ casino ဧါမ့ၢ် လောင်းကစားရုံ ဧါမ့ၢ် တၢ်မနုၤဆၢန့ၣ်န့ၣ် ဖဲမဟါန့ၣ် အဝဲန့ၣ်န့ၣ် BGF ဒီး DKBA PC သ့ၣ်တဖၣ်န့ၣ် မၤဝဲဒၣ် ဂ့ၢ်ဂီၢ်အူတၢ်အိၣ်ဖှိၣ် ဒီးဆူညါတခါန့ၣ် အဝဲ ပကတဲလၢသုးက့သၢ တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, ဒီးဆူညါတခါန့ၣ်ဒီး တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ် ကအိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ လၢတဂီၤညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲအီၤန့ၣ် အဝဲ ဘၣ်ဃးလၢ အဝဲ ကျိၣ်စ့အတၢ်ဟါမၢ်န့ၣ် မဟါတနံၤန့ၣ် ယလဲၤဖးဝဲဒၣ်လၢပယီၤတၢ်ကစီၣ်ပူၤတခါ ကွဲးလီၤဝဲဒၣ် လီၤဆီဒၣ်တၢ်လၢအဝဲန့ၣ်န့ၣ် 2023, 2024, 25 အပူၤန့ၣ် အဝဲ ပှၤလၢအသူဝဲဒၣ် phone သ့ၣ်တဖၣ်န့ၣ် ကဘၣ်ပလီၢ်သး, ဒီး phone န့ၣ် လီၤဆီဒၣ်တၢ်လၢဟဲလၢတရူးအ company ဒ်သိးအဝဲန့ၣ် Huawei မ့ၢ်ဂ့ၤ, အဝဲ Vivo မ့ၢ်ဂ့ၤ, ဒီး Oppo မ့ၢ်ဂ့ၤန့ၣ် အဝဲတၢ်ကဘၣ်ပလီၢ်သးန့ၣ်လီၤ. ဒီးခဲအံၤတၢ်ကစီၣ်တခါန့ၣ် ကွဲးဝဲဒၣ်လၢ ပှၤတဂၤန့ၣ် translate ဝဲဒၣ်လၢပယီၤကျိာ်လီၤ. အကွဲးဝဲဒၣ်လၢ တဲဝဲဒၣ်လၢ phone လၢအမ့ၢ်ဝဲဒၣ် အဝဲန့ၣ် Redmi ဒီးအဝဲန့ၣ်န့ၣ် Oppo န့ၣ်ဒီး စးလၢယိၤကီၢ်န့ၣ် အဝဲဆူမဲာ်ညါခီ 16 သီတနံၤညါအံၤမ့ၢ်နီၤ တၢ်ကစးထီၣ်ပ့းအီၤလၢပှၤတဘၣ်ဆါလၢၤဘၣ်န့ၣ်လီၤ. ပှၤမ့ၢ်ဆါအီၤန့ၣ် အဝဲတၢ်ကဘၣ်ဟံးန့ၢ်ဂ့ၢ်ဝီ ဘၣ်မနုၤန့ၣ် ခဲအံၤန့ၣ် company န့ၣ် တၢ်အီၣ်လိာ် ပကတဲစ့ယိၤ dollar လၢကလီကလီလံမ့ၢ်နီၤ အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလၢ Redmi ဒီး Oppo န့ၣ် တၢ်ပ့းကီးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲအီၤသးဒ်အံၤ, အဝဲပှၤမၤတၢ်လၢ company ဆၢန့ၣ်န့ၣ် အဝဲ ပကတဲလၢ အဝဲသ့ၣ်တဖၣ်န့ၣ် original န့ၣ် အဝဲပၢနုာ်ဃုာ်ဝဲဒၣ်ဒီး ကဒ်သိးလၢအန့ၣ်န့ၣ် နမ့ၢ်ပၢနုာ်လၢစ့လၢဘၣ်ပူၤမ့ၢ်ဂ့ၤ, ဒ်သိးနမၤ app မ့ၢ်ဂ့ၤ, ဒီးနမ့ၢ်ပၢနုာ်ဝဲဒၣ်စ့လၢ ပကတဲလၢ ဒ်သိးလၢ Google ပူၤ ဒ်သိးပကတဲပှၤမၤစ့တနီၤနီၤ ပှၤမၤ business လၢ online ပူၤန့ၣ် အိၣ်အကလုာ်ကလုာ်မ့ၢ်နီၤ, တၢ်သ့ၣ်တဖၣ်န့ၣ်န့ၣ်ဒီး မ့မ့ၢ်လၢလီၤဆီဒၣ်တၢ်လၢအဝဲ Redmi ဒီး Vivo န့ၣ် အဝဲန့ၣ်န့ၣ် ခီပညီပှၤပၢနုာ်ဃာ်ဝဲဒၣ် အ program ဆၢန့ၣ်န့ၣ် နတၢ်ဘံၣ်တၢ်ဘၢတအိၣ်နီတမံၤဘၣ်, အဝဲတၢခံသၢန့ၣ် လိၣ်ဝဲဘၣ်လီၤ. ဒီးတကးဒံးဘၣ်န့ၣ် အဝဲ application app ဆၢန့ၣ်န့ၣ် နမ့ၢ်ပၢန့ၢ်အီၤန့ၣ် အဝဲလံၣ်အီၣ်လီအီၣ်နၤန့ၣ် ညီဒိၣ်မးန့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်န့ၣ် ဒီးအဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢအ serious လီၤ. ဒီးပကွၢ်က့ၤလၢအပူၤကွံာ်န့ၣ် တယံာ်ဒံးဘၣ်န့ၣ် ပယီၤ ယိၤ ပှၤဟးမၤဝဲဒၣ် ဒ်သိးပကတဲ scammer ဆၢန့ၣ် အဝဲဟး scammer ဝဲဒၣ်ပှၤကညီဒီး လဲၤ scammer ဝဲဒၣ်ဒီး တုၤဝဲဒၣ်လၢယိၤကီၢ် အကီၢ်ခိၣ်အအိၣ်နီၢ်ဆါ လဲၤတဲဝဲဒၣ်ဒီးအဝဲန့ၣ် လဲၤတဲဘၣ်လၢပှၤဒိၣ်ပှၤထီယါန့ၣ်ဒီး ဝံၤဒၣ်တၢ်ဟ့ၣ်လီၤတၢ်ကလုၢ်လၢ တၢ်ကဘၣ်မၤဃံမၤဃီၤထီၣ်အီၤ ကဘၣ်မၤ ခီပညီကဘၣ်မၤစှံထီၣ်က့ၤဝဲမး မ့ၢ်တမၤယါဒ်တဟးဂီၤလၢာ်လီၤ. ဘၣ်ဆၣ်ဒီးအဃိသတးန့ၣ် ပုၢ်ဝဲၢ်လၢအသူဝဲဒၣ် Redmi ဒီး Oppo သ့ၣ်တဖၣ်န့ၣ်ဒီး သုမ့ၢ်သူဝဲဒၣ် phone လၢအဝဲန့ၣ်န့ၣ် ဒ်သိးသုမၤဒၣ် app မ့ၢ်ဂ့ၤ, ဒီးသုသူဝဲဒၣ်လၢသုမၤ business လၢ online မ့ၢ်ဂ့ၤန့ၣ် သုကဘၣ်ပလီၢ်သုသးလီၤ. ဘၣ်မနုၤန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်အလီၤတံၢ်လီၤဆဲးလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်သုန့ၣ်လီၤ. ဒီးတၢ်ဘၣ်ဆၢဘၣ်တီၤန့ၣ် မ့ၢ်ဧါတမ့ၢ်ဧါဒုးသ့ၣ်ညါဘၣ်. လၢယတဲမဟါကိၣ်လၢယစ့လီၤမၢ်တခါန့ၣ် ယၤန့ၣ်ယသူန့ၣ် ယသူ Oppo မး, ယသူ Oppo အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢအလီၤဆိကမိၣ် ဒိၣ်မး, ဒီးကဲထီၣ်ဝဲဒၣ်တၢ်တခါလၢတၢ်သူၣ်တမုာ်သးတမုာ်ဒီး ပှ့ၤဂၤသီတဖျၢၣ်ဒီးစ့တအိၣ်လၢၤလၢၤ တပှ့ၤကဲဒီး မၤဂ့ၤတဘၣ်လၢၤလၢၤ, အဒိဒ်သိးအဝဲတဲဒၣ်လၢ အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် အဝဲ company သ့ၣ်တဖၣ်န့ၣ် အဝဲမၤနီၣ်မၤဃါဝဲဒၣ်ခဲလၢာ်လီၤ. အဃိသတးန့ၣ် အီၣ်ဖံၣ်တၢ်ဆံးမုၢ်ယွံလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်ခါန့ၣ်န့ၣ် ပှၤလၢအဘျးန့ၣ် တမ့ၢ်ထဲယၤတဂၤဘၣ်. ခဲအံၤန့ၣ် ပှၤလၢယသကိးတဂၤလၢအဝဲလဲၤတုၤလၢရူလၢတ့ဒီး မ့ၢ်စ့ၢ်ကီးပှၤလၢအမၤတၢ်ဘၣ်ထွဲဘၣ်ဃးလၢ အဝဲန့ၣ်န့ၣ် ပကတဲလၢယိၤအပဒိၣ်အပှၤတခီပၤ န့ၣ်လီၤ. အဝဲန့ၣ်န့ၣ် အစ့အိၣ်လၢအဘၣ်ပူၤလီၤ ထံၣ်အီၤတန့ၢ်ဘၣ် နပှၤထံၣ်အီၤတၢ်ဆၢကတီၢ်ဒီး အဝဲလဲၤလူၤဝဲလၢပလ့ၣ်အတၢ်ဝဲသ့ၣ်အီၤဒီး တၢ်ဂီၤဝါမးနီၤ, တၢ်ဂီၤဝါဒီးတဲယိၤကၠီၣ်တဲာ်ဘၣ်က့ၤ အဃိသတးန့ၣ် ဘၣ်လဲၤလူၤက့ၤဝဲ, ဒီး သးလဲၤတုၤလၢဘီကီးန့ၣ် ပှၤတဲဒၣ်လၢ နဟဲတဒဲးယၤလဲၣ်န့ၣ်, တၢ်ဂ့ၢ်တၢ်ကျိၤန့ၣ် တမ့ၢ်ထဲနၤတဂၤဘၣ် ပှၤကညီဂၤန့ၣ် ဘျါဒီဒိၣ်, ထံလီၤ အဝဲမဲဆီဟီၣ်ကဝီၤန့ၣ် ယသ့ၣ်ညါလၢ အဝဲလၢ scammer ဂ့ၤအီၤန့ၣ် အဝဲဘျါထီဘျါတံၢ်ဘျါတီၢ်ဒ်န့ၣ် ခဲလၢာ်န့ၣ် ပအိၣ်ဝဲဒၣ် လၢယသကိးတဂၤတဲမးနီၤ ယတအဲၣ်ဒိးတဲဖျါမံၤ အဝဲန့ၣ်န့ၣ် အိၣ်ဝဲဒၣ် ပှၤ3000 ဘျဲၣ်, နန့ၣ် ပှၤလၢအစ့န့ၢ်က့ၤန့ၣ် အိၣ်ဒၣ်170 ဘျဲၣ်ဒ်လီၤ. ပှၤ3000 ဘျဲၣ်ဒီးအစ့န့ၢ်က့ၤ 170 ဘျဲၣ်ဒ်လီၤဒီး အဝဲ မ့ၢ်တၢ်တခါလၢအလီၤသးတမုာ်ဖးဒိၣ်ညါန့ၣ်လီၤ. ဘၣ်ဆၣ်ဒီးမ့မ့ၢ်ယသကိးလၢအဂၤတဂၤန့ၣ် တဲဝဲဒၣ်ဒ်လဲၣ်န့ၣ် သးသကိးလၢအမၤဘၣ်ဃုာ်တၢ်ဖဲန့ၣ်ဒီး သးစ့ဟါမၢ်စ့ၢ်ကီး, ဒီးသးလဲၤလူၤကီးဒီး အဝဲတၢ်တဲလီၤသးလီၤ, သးကတဲနၤလီၤ. ခီပညီန့ၣ် တလိၣ်နမၤထီၣ်နကပၢၤဘၣ်. တၢ်မၤဆၢန့ၣ်န့ၣ် မ့ၢ်ဒၣ်ပှၤနီၢ်ဒိၣ်အတၢ်မၤ, ဒီးမ့ၢ်ဒၣ်ပှၤခိၣ်ပှၤနၢ်တၢ်မၤလီၤ. နမၤဒ်လဲၣ် နကက့ၤဖဲလဲၣ်ဖဲလဲၣ်န့ၣ် နက့ၤန့ၣ်နလိၤလၢအဂီၤစ့လီၤမးနီၤ. အဃိသတးန့ၣ်ဒီး ယသကိးလၢယတဲမဟါကိၣ်လၢတၢ်ဟါမၢ်ဝဲဒၣ်တကလီၢ်နွံကလးတဂၤန့ၣ် အပှၤန့ၣ်န့ၣ် ကစၢ်တဲစ့မုၢ်အိၣ်ဘျီန့ၣ် ပာ်လီၤတၢ်ချၢလီၤ. မ့ၢ်ဘၣ်ပူၤန့ၣ် ခီပညီတမၤလၢာ်ဂီၤ တမၤထီၣ်လၢာ်ကပၢၤဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢ ပဝဲကညီဖိသ့ၣ်တဖၣ် ဖးအိၣ်လၢပှၤထံပှၤကီၢ်ဒီး ပကဘၣ်ပလီၢ်ပသး, ဒီးပကဘၣ်ပာ်သူၣ်ပာ်သး, ဒီးပကဘၣ်ထၢနုာ်တၢ်လၢပခိၣ်နူာ်ပူၤလီၤတံၢ်လီၤဆဲးလီၤ. ပမ့ၢ်တထၢနုာ်န့ၣ် အဝဲန့ၣ်န့ၣ် ပကဘၣ်ဒိဂ့ၤပကစၢ်ဖးဒိၣ်မးနီၤ. အဃိသတးန့ၣ်ဒီး တၢ်တခါလၢပဘၣ်ပလီၢ်န့ၣ် လီၤဆီဒၣ်တၢ်လၢအဝဲန့ၣ် Redmi ဒီး အဝဲန့ၣ်န့ၣ် Oppo န့ၣ်ဒီး တဲတဘၣ်သူ app တဂ့ၤ တဘၣ်သူဝဲဒၣ် ဒ်သိး တၢ်ဆှၢကျိၣ်ဆှၢစ့နာ်က့န့ၣ် အဝဲန့ၣ်ကဲဝဲဒၣ်တၢ်တဘံၣ်တၢ်ဘၢတအိၣ်ဘၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ လီၤသးတမုာ်ဆိကမိၣ်သးဒီး ပှၤတဘျါထံယၤတဂၤယၤ ပှၤဘျါဒီဒူၣ်လီၤ. နပှၤတနီၤနီၤလၢယတဲပျးဒီးတဲဝဲဒၣ်လၢ ပကးပကိာ်လီၤ. နာ်က့န့ၣ် အဝဲမ့ၢ်သ့ၣ်ညါဘၣ်လၢပှၤကညီဘျါအါဂၤဘျီဒီး အဝဲကနၣ်ဝဲမးနီၤ. မ့မ့ၢ်လၢပမ့ၢ်တဲထံပှၤတဂၤဒီးမ့ၢ် လီၤဂာ်လၢပကးအီၤပကိာ်ဟီနီၤ. အဃိသတးန့ၣ်ဒီး မ့ၢ်တၢ်တခါလၢပှၤလၢ အတဒုးဘၣ်တၢ်နီတဘျီန့ၣ် အတဲန့ၢ်တၢ်ဒုးတၢ်ယၤအဂ့ၢ်န့ၣ် နဟ့ၣ်ကိးန့ၢ်နၤန့ၣ် မၤကယၢ်တဘၣ်စံးဘၣ်. ဒီးပှၤတဂၤလၢအစ့တလီၤမၢ်ဘၣ်နီတဘျီန့ၣ် နတဲန့ၢ်ဂ့ၤန့ၣ် တမ့ၢ်လၢကနၣ်ဝဲဘၣ်. ဒီးပှၤတဂၤလၢတမၤဘၣ် ထံရူၢ်ကီၢ်သဲးန့ၣ် တဲန့ၢ်ထံရူၢ်ကီၢ်သဲးန့ၣ် တအိၣ်ခ့ဘၣ်မးနီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါဝဲဒၣ်ပုၢ်ဝဲၢ်သ့ၣ်တဖၣ် သုကပလီၢ်သုသးလၢကျိၣ်စ့သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ဒီးအဝဲတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲအီၤဆူမဲာ်ညါတခါ, အဝဲန့ၣ်တၢ်ကစီၣ်တခီန့ၣ် ယဟံးန့ၢ်အီၤလၢ အဝဲ ပကတဲလၢပယီၤ Telegram ပူၤလီၤ. ဖဲမဟါတနံၤန့ၣ် ပကထံၣ်ဘၣ်လၢတၢ်ကစီၣ်အါထီၣ်ဒီး ပှၤတဲလံမး ဘၣ်ဃးလၢအဝဲန့ၣ်န့ၣ် အဝဲ BBC အ VOA အပူၤန့ၣ် တဲလီၤဝဲခဲလၢာ်လီၤ. ဘၣ်ဃးလၢ အဝဲ BGF မ့ၢ်ဂ့ၤ, PC မ့ၢ်ဂ့ၤ, ဒီးအဝဲန့ၣ် DKBA မ့ၢ်ဂ့ၤန့ၣ် ဘၣ်ဃးလၢထံဆၢကီၢ်ဆၢ, ဒီးအဝဲန့ၣ်န့ၣ် ပှၤကျိၣ်အိၣ်စ့အိၣ်ဒ်သိးပှၤမၤဝဲဒၣ် company သ့ၣ်တဖၣ်လၢဘျၢလီၤဝဲဒၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဖဲမဟါတနံၤန့ၣ် အဝဲမၤဝဲဒၣ်တၢ်ထံၣ်လိာ်တၢၣ်ပီၣ်သကိး ဒီးတၢ်ဂ့ၢ်တၢ်ကျိၤန့ၣ်အိၣ်တဘျုးထံၣ်ညါ, အဝဲတၢၣ်ပီၣ်သကိးဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် ဒ်သိးလၢအဝဲန့ၣ်န့ၣ် ပှၤ အခီဒီးအဝဲဖဲမဟါန့ၣ် အဝဲ ဒ်သိးလၢတၢ်ကစီၣ်ပာ်ဖျါန့ၣ် သုးခိၣ်ဆံသူၣ် တဲဖျါထီၣ်ဒၣ် ပှၤလၢအမ့ၢ်တပိာ်ထွဲဝဲဒၣ် ဒ်သိး တၢ်ဖူလဲၣ်မၤကၤ တၢ်ဖံးအီၣ်မၤအီၣ်သ့ၣ်တဖၣ် အတနူ အ policy ဒီးအတၢ်သိၣ်တၢ်သီန့ၣ်ဒီး တၢ်ကမၤဟးဂီၤကွံာ် ခီပညီန့ၣ် တၢ်ကတြီတံာ်ဃာ်အီၤလီၤန့ၣ် အဝဲကွဲးလီၤဝဲဒၣ်တၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢအဝဲတြီဝဲဒၣ်န့ၣ် ကဲပှၤကညီလၢအသးတနံၣ်တပှဲၤဘၣ် ဒီးပှၤကညီဒ်သိးလၢတၢ်ကဘၣ် ခီပညီန့ၣ် လိၣ်ကိၣ်ကိမိၣ်ဒ်သိးပှၤဟဲဆါအီၣ်ပှၤကူပှၤကညီ ဒီးဒ်သိးလၢ တၢ်မၤလၢတဘၣ်ကျိၤဘၣ်ကျဲအိၣ်တဘျုးကလုာ်ညါ ယတဲပှဲၤန့ၣ်န့ၣ် သုနၢ်ပၢၢ်လီၤ. ဘၣ်ဆၣ်ဒီးလၢအကျါန့ၣ် တဲဝဲဒၣ်လၢ ပကတဲလဲၣ် ဒ်သိးလၢတၢ်ကစီၣ်န့ၣ် အဝဲဟူထီၣ်အသးလီၤဖးဒိၣ်ညါမ့ၢ်နီၤ. ဒီးကီၢ်ဟီန့ၣ် ပာ်ဖှိၣ်လီၤအသးန့ၣ် ကီၢ်လၢဟဲမၤဝဲဒၣ်တၢ်ဖဲန့ၣ် တဲဝဲဒၣ်လၢကအိၣ်ဝဲဒၣ် ကီၢ်န့ၣ် 21 ဘ့ၣ်, ဒီးပှၤကညီန့ၣ်နီၣ်ဂံၢ်လၢအဘျါထီဖဲန့ၣ်န့ၣ် ကအိၣ်ဝဲဒၣ်ပှၤ 6000 ကပိာ်ကပၤန့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး ထံကီၢ်တနီၤနီၤဃီဒီးအဝဲ ဆီၣ်သနံးဝဲဒၣ် ပကတဲယူၤက့ၤ, ဒီး ထံကီၢ်လၢအဂၤဒီးဆီၣ်သနံးဝဲယူၤ, ဒီးယူၤနာ်က့န့ၣ် အဝဲ အပှၤကပာ်ဃုာ်လီၤဒီး အဃိသတးန့ၣ်ဒီး အဝဲဆီၣ်သနံးလိာ်အသးယဲၢ်ခီယဲၢ်ခီဒီးမၤဝဲဒၣ်တၢ်အိၣ်ဖှိၣ်န့ၣ်လီၤ. လၢပှၤသုးကွၢ်ဝဲဒၣ် သုးခိၣ်တ့ၢ်ဝ့တဘျီန့ၣ် ယနာ်ဒၣ်မ့ၢ်မး မ့ၢ်မ့ၢ်ယၤတဂၤယကနၣ်, ခီပညီန့ၣ် တၢ်တရူးအိၣ်လၢအကီၢ်, နမ့ၢ်တမၤကၠီၤကဟဲတုၤလၢမၠးဝံၤဒံး ဟဲယူၤလၢကဘီယူၤ, ကဘီယူၤပျီတအိၣ် အ visa ဒၣ်ကဟဲခီဖျိအယိၤကီၢ်, တၢ်ကျါန့ၣ်ဟီဒီး မ့ၢ်တၢ်တခါလၢ အဝဲန့ၣ်ဘၣ်ထွဲဘၣ်ဃးလိာ်အသးခဲလၢာ်ဒီဘ့ၣ်ဒီဘၣ်လီၤ. တၢ်လၢသ့ၣ်ကၢ်န့ၣ်ဝဲယူၤဒီးတပှီၤလီၤ. ပှၤသးပှၢ်တဲဝဲအီၣ်တသံဘျီဃးဒီးမ့ၢ်, အဃိသတးန့ၣ်ဒီး ဖဲမဟါန့ၣ်ထံၣ်လိာ်သးဒီး တဲဝဲဒၣ်လၢ စီးပွားရေး ပဲရှည် အဝဲ လုပ်ငန်းရှင် မ့ၢ် ဒ်သိးပှၤမၤတၢ် ဒ်သိးလၢ company အကစၢ်မ့ၢ်ဂ့ၤ, ဒ်သိးပှၤသူၣ်အီၣ်တၢ်သိၣ်ဒီးဘှီဒီးအကစၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ်ထံၣ်လိာ်အသး ဒီးတဲသကိးက့ၤဝဲဒၣ်တၢ်ဂ့ၢ်တၢ်ကျိၤ အဝဲန့ၣ်န့ၣ်လီၤ. ဘၣ်ဆၣ်ဒီးအ result ဟီန့ၣ် ကဟးထီၣ်ဝဲဒၣ်ဒ်လဲၣ် ကကဲထီၣ်ဝဲဒၣ်ဒ်လဲၣ်ဟီဒီး တၢ်တသ့ၣ်ညါအီၤဘၣ်န့ၣ်လီၤ. တၢ်ဆၢတဲာ်ဟီဒီးကတိၢ်လီၤတံၢ်လီၤဆဲးဒံးဘၣ်. ဘၣ်ဆၣ်နာ်မုၢ်အိၣ်ဒီးကအိၣ်နာ်က့ ပကတဲလၢတၢ်ဘံၣ်တၢ်ဘၢအဂီၢ်ဒီး ကအိၣ်အသနီ အဝဲန့ၣ်တခါ ဒီးမ့မ့ၢ်လၢပယီၤ Telegram ပူၤန့ၣ် ကွဲးလီၤဝဲဒၣ်ဘၣ်ဃးလၢပှၤမၤဝဲဒၣ် casino online အဝဲန့ၣ် လောင်းကစား တၢ်မနုၤဆဲန့ၣ်န့ၣ် အဝဲစံးဝဲဒၣ်ဒ်လဲၣ်န့ၣ် တၢ်လၢတၢ်မၤဝဲန့ၣ်န့ၣ် တမ့ၢ်ထဲ BGF ဘၣ် ဒီးတမ့ၢ်ထဲ DKBA ဘၣ်. လၢအကျါန့ၣ် တဲဝဲဒၣ်လၢ စွပ်စွဲဃုာ်ဝဲဒၣ်ဒီး ပာ်ဃုာ်ဝဲဒၣ်ဒီး ကရင်ပြည်နယ်ဝန်ကြီးချုပ် ခီပညီပှၤပကတဲဒ်သိးလၢ department တဘိတဘိဒ်သိး မွေးမြူရေး မ့ၢ်ဂ့ၤ husbandry department မ့ၢ်ဂ့ၤ, ဒီးလၢ အဝဲပကတဲဒ်သိးလၢ foreign ministry, forestry department မ့ၢ်ဂ့ၤ, ဒ်သိးသ့ၣ်ပှၢ်မ့ၢ်ဂ့ၤ, တၢ်မနုၤသ့ၣ်တဖၣ်န့ၣ် အဝဲခဲလၢာ်န့ၣ် တဲဝဲအဝဲၤကျိၤဝဲၤဒ့န့ၣ် ကပာ်ဃုာ်ဒၣ်ခွံဘိ, အဃိသတးန့ၣ်ဒီး မ့ၢ်တၢ်တခါလၢအဖံးသကိးမၤသကိးဝဲ, ဒီးမ့ၢ်တၢ်တခါလၢအနၢ်ပၢၢ်လိာ်အသး, ဒီးမ့ၢ်တၢ်တခါလၢအဝဲန့ၣ်န့ၣ် ပကတဲအီၣ်ဘၣ်လိာ်အစုဃံးခီၣ်မူလီၤ. အဃိသတးန့ၣ် တမ့ၢ်ထဲလၢပှၤမၤတၢ်န့ၣ် တမ့ၢ်ထဲလၢအဝဲန့ၣ် BGF ဘၣ်, ဒီးတမ့ၢ်ထဲလၢအဝဲန့ၣ် DKBA ဘၣ်န့ၣ် အဝဲ ပယီၤ Telegram ကွဲးလီၤဝဲဒၣ်န့ၣ်လီၤ. ဒီးပယီၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် BGF န့ၣ် ဒိၣ်ဒိၣ်မုၢ်မုၢ်တခါ, လၢအဝဲန့ၣ် မြဝတီ သင်္ဃန်းညီနောင် လီၤခဲလၢာ်န့ၣ် ကွဲးဝဲဒၣ်လၢ Telegram ပူၤမး, ကွဲးဝဲဒၣ်တၢ်ရဲၣ်တၢ်ကျဲၤခဲလၢာ်န့ၣ် ဟဲဒၣ်လၢသုးခိၣ်ဆံသူၣ်, ဟဲဒၣ်လၢ BGF တၢ်ရဲၣ်တၢ်ကျဲၤခဲလၢာ်န့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးဒၣ်ဒ်န့ၣ်, ဒီးဒ်န့ၣ်အသိးလီၤ. လၢနမဲာ်ညါန့ၣ် ပထံၣ်ဘၣ်လၢ တၢ်ကစီၣ်ခီန့ၣ် အဝဲပာ်ဖျါစ့ၢ်ကီးဝဲဒၣ်လၢခဲအံၤန့ၣ်ဒီး ဆူမဲာ်ညါတကဲန့ၣ်ဘၣ်သ့ၣ်လၢ မြဝတီ ပူၤန့ၣ် တၢ်ဒုးတၢ်ယၤန့ၣ် ကကဲထီၣ်အဆံးမုၢ်ယွ့လီၤမး. တၢ်ဒုးတၢ်ယၤကကဲထီၣ်အဆံးမုၢ်ယွ့န့ၣ် ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ပယီၤ အဝဲတဲဒၣ်လၢဒ်သိးလၢအဝဲန့ၣ် စီးပွားရေးဇုန် မ့ၢ်ဂ့ၤ, ပကတဲလၢ economy zone မ့ၢ်ဂ့ၤ, ဒီးဒ်သိးလၢတၢ်လီၢ်လၢအပဲာ်ပဲာ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢ BGF န့ၣ် ဆီလီၤအပှၤ အခီပညီတလံတလဲၣ် တလံလံတၢ်ပိာ်တၢ်ပာ်လံန့ၣ် အဝဲကွဲးပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤခီဒုဒီး ပဆိကမိၣ်သးလၢကညီမုၣ်ဖိအီၤဒုဒီး ကဘၣ်မၤကညီမုၣ်ဖိအတၢ်တဘျီဘျီအသနီၤ. အဃိသတးဒီးမ့ၢ်တၢ်တခါလၢခဲအံၤန့ၣ် ပယီၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် ဒိၣ်ထီၣ်ဒိၣ်ထီၣ်လံ ဒီးတဲဖျါထီၣ်ဝဲဒၣ်အါထီၣ်အါထီၣ်လံ. ဒီးတကးဒံးဘၣ်န့ၣ် အတၢ်ပာ်ဒ့ၣ်ပာ်ကမၣ်ဝဲဒၣ်လၢ ပှၤမၤဝဲဒၣ်ငွေလိမ်လဲၤမူတၢ်မနုၤသ့ၣ်တဖၣ်ခဲလၢာ်န့ၣ် စံးဝဲဒၣ်လၢ အဝဲန့ၣ်န့ၣ် စံးဝဲဒၣ်လၢပှၤပာ်န့ၣ် တမ့ၢ်ထဲ ပယီၤပဒိၣ်န့ၣ်တကးဒံးဘၣ်န့ၣ် လၢအကျါန့ၣ်တဲကပာ်ဃုာ်ဒ်ဒီး KNU အခိၣ်အနၢ်တနီၤန့ၣ်လီၤန့ၣ် အဝဲပယီၤ Telegram ကွဲးထီၣ်ဝဲဒၣ် တၢ်ကစီၣ်ဒ်န့ၣ် အဃိသတးဒီး မ့ၢ်တုၤလဲၣ်တမ့ၢ်တုၤလဲၣ်ဒ်ပယီၤကွဲးဒီးအိၣ်ဒၣ်လၢယက့ၤတဲဖျါထီၣ်လၢပကသ့ဒီသဒၢဒီး ပကသ့ပဲာ်ထံနီၤဖး သကိးအီၤန့ၣ်လီၤ. ဘၣ်ဆၣ်ဒီးတၢ်လံၣ်တၢ်လီဝဲန့ၣ် မ့ၢ်ကွၢ်ထံန့ၣ် အတမ့ၢ်ထဲ အအိၣ်ထဲကညီကီၢ်စဲၣ်ကီၢ်သူလ့ၤအပူၤဟီၣ်ကဝီၤဖဲန့ၣ်တတီၤခံတီၤဘၣ်. တကးဒံးဘၣ်န့ၣ် တၢ်ပာ်ဖှိၣ်မၤသကိးန့ၣ် အိၣ်တုၤလၢထံဒိၣ်ကီၢ်လဲၢ်, အိၣ်တုၤလၢထံဂုၤကီၢ်ဂၤ, အိၣ်တုၤလၢအဝဲန့ၣ်န့ၣ် ပကတဲလၢ အ့ရှါဒီဘ့ၣ်ထီၣ်လီၤဒီး ပတဲသ့လီၤမးတၢ်, ဘၣ်မနုၤလဲၣ်န့ၣ် နမ့ၢ်ကွၢ်က့ၤလၢပှၤဟဲဂဲၤလိာ်ကွဲလၢ casino န့ၣ် ပှၤလၢလီၤလၢပှၤကညီဖိလီၤ နတၢ်လဲၤဂဲၤလိာ်ကွဲစ့ကအိၣ်ဧါ, ဒီးပှၤကညီဖိလီၤ နတၢ်ကလဲၤဂဲၤလိာ်ကွဲ, ပှၤဟဲဂဲၤလိာ်ကွဲသ့ၣ်တဖၣ်န့ၣ် အါတက့ၢ်လၢတထ့တကွဲၤ, ဒီးပကတဲလၢပှၤတၢ်အိၣ်တၢ်ယၢၤ, ဒီးအဝဲန့ၣ်ပှၤတၢ် ခီပညီန့ၣ် ပှၤမံၤဒိၣ်သးတုၤသ့ၣ်တဖၣ်ဟဲဂဲၤလိာ်ကွဲလီၤ. နာ်က့န့ၣ် ထဲတမံၤခီန့ၣ် တၢ်လၢလီၤဘၣ်ယိၣ်ကတၢၢ်ခီန့ၣ် ပှၤလၢအကျိၣ်စ့အိၣ်လၢကီတကဲတမှဲလၢပာ်ဒ်သိးလၢဘၣ်ပိာ်မ့ၢ်ဂ့ၤ ပာ်လၢတၢ်လီၢ်ဖဲလဲၣ် ပှၤအီၣ်ဆူၣ်တၢ်န့ၣ်တခါဒီး အဝဲကဲထီၣ်ဝဲဒၣ် တၢ်ဒဲးဘးဖးဒိၣ်န့ၣ်လီၤ. ဒီးခဲအံၤန့ၣ် တုၤဒၣ်လဲာ်လၢယိၤကီၢ်န့ၣ် ခဲအံၤန့ၣ် အဝဲ ယသကိးတဂၤတစံးဝဲဒၣ်လၢခဲအံၤန့ၣ် ခီဖျိလၢပှၤဂဲၤလိာ်ကွဲဒၣ် casino လၢပှၤကညီကီၢ်တပၤအဃိသတးန့ၣ်ဒီး အဝဲ ခဲအံၤန့ၣ် ယိၤန့ၣ် ဒ်သိးလၢအစ့သ့ၣ်တဖၣ်န့ၣ် သုတလီၤဘျၢခဲက့ၤကဒါက့ၤအဂီၢ်န့ၣ် ခဲအံၤန့ၣ် ဘၣ်သ့ၣ်သ့ၣ်လၢ အဝဲကရဲၣ်ကျဲၤအီၤစ့ၢ်ကီးလၢယိၤကီၢ်န့ၣ် ကဒုးအိၣ်ထီၣ်စ့ၢ်ကီးဝဲဒၣ် casino တၢ်လီၢ်တတီၤန့ၣ်လီၤန့ၣ် တတီၤခံတီၤန့ၣ် အဝဲတၢ်ရဲၣ်တၢ်ကျဲၤအိၣ်ဝဲဒၣ်န့ၣ်လီၤန့ၣ် အဝဲမ့ၢ်ဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ် casino အမ့ၢ်တၢ်မနုၤဒုးအိၣ်လီၤအကီၢ်ကိးဘ့ၣ်ဒဲးသ့ၣ်ဒုးတသ့ၣ်ညါဘၣ်. နာ်က့ဒီး မ့မ့ၢ်လၢ အဝဲန့ၣ် တၢ်လီၢ်လၢအဝဲသ့ၣ်တဖၣ် ကမၤဝဲဒ်လဲၣ် ကလဲၤဝဲဒ်လဲၣ် ကအိၣ်ဝဲဒ်လဲၣ်ခီဒုဒီး ကွၢ်သးဆူမဲာ်ညါသ့ၣ်နီၤ အဝဲသ့ၣ်တဖၣ်ဒီးတၢ်ဘၣ်ထွဲအိၣ်ဒ်လဲၣ်ဒ်လဲၣ် အဝဲမ့ၢ်တၢ်တခါလၢယအဲၣ်ဒိးတဲဖျါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဖျါဝဲဒၣ်သုးက့သၢအဂ့ၢ်အကျိၤတကဲးလီၤ. တဂီၤညါအံၤန့ၣ် အဝဲယထံၣ်တၢ်ကစီၣ်တခါန့ၣ် ယဟံးန့ၢ်လၢ Salween Press အပူၤ ကွဲးလီၤဝဲဒၣ်ဒ်လဲၣ်န့ၣ် ခဲအံၤန့ၣ် ဘၣ်ဃးလၢသုးက့သၢ အဟီၣ်ကဝီၤန့ၣ်ဒီး ပယီၤအသုး ပယီၤအသုးသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်တၢ်အီၣ်တၢ်အီ အါအါဂီၢ်ဂီၢ်န့ၣ်လီၤ. စးထီၣ်ဖဲအဝဲန့ၣ် ပကတဲလၢလၢၢ်ဒိၣ် လၢၢ်ဒိၣ်တမ့ၢ်ဘၣ် အဝဲန့ၣ်န့ၣ် ပကတဲလၢလၢၢ်ဒိၣ်ဒီးဆူအဝဲန့ၣ်န့ၣ် ကညိကွံာ် ပဲနဲၣ်ကိ တၢ်ဘၢၣ်စၢၤမ့ၢ်န့ၣ် ဖဲန့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ပအဲၣ်ဒိးတဲလၢအဝဲသ့ၣ်တဖၣ်န့ၣ် ဆှၢထီၣ်ဝဲဒၣ်တၢ်အီၣ်အါအါဂီၢ်ဂီၢ် ဒီးပှၤသုးဖိသ့ၣ်တဖၣ်န့ၣ် အထီၣ်တနီၤအလီၤတနီၤန့ၣ် ပှၤအိၣ်လၢလၢၢ်ဒိၣ်အဝ့ၢ်သ့ၣ်တဖၣ်န့ၣ် စံးဘၣ်ဝဲဒၣ် တၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အဝဲဆှၢဝဲဒၣ်တၢ်အီၣ်န့ၣ် တုၤဝဲဒၣ်ဖဲ ခလရ 60 ဖဲအဝဲန့ၣ်န့ၣ် သးဘိန့ၣ် ပှၤလၢလဲၤဘၣ်လၢၢ်ဒိၣ် သးဘိ မ့မ့ၢ်လၢပှၤကညီကိးလၢပျၢၤန့ၣ် ကိးဝဲဘီကီပှၤ လၢညါ ယဖံယဖုကိးယၤတဲသးလဲၤလၢဘီကီပူၤ လၢၢ်ဒိၣ်တချုးတုၤလီၤလၢၢ်ဒိၣ် မ့ၢ်ကွဲကၢ်မ့ၢ်တၢ်မနုၤ ဖဲန့ၣ် အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ အဝဲန့ၣ်ဆူမဲာ်ညါဒီး ပယီၤန့ၣ် ကဘၣ်ဆှၢထီၣ်တၢ်အီၣ်တၢ်အီဆူတၢ်မဲာ်ညါအဃိသတးဒီး အဝဲကဲထီၣ်ဝဲဒၣ်တၢ်တခါလၢကမၤဝဲလီၤ. တကးဒံးဘၣ်န့ၣ် စံးဝဲဒၣ်လၢ တၢ်လီၢ်ဖဲန့ၣ်န့ၣ် အဝဲဒ်သိးလၢ အဝဲန့ၣ်ဒ်သိးလၢကူၣ်ဖျါလ့ခိၣ်မ့ၢ်ဂ့ၤ ဒီးလၢဆီမံၤလူၤမ့ၢ်ဂ့ၤန့ၣ် ခီဖျိလၢ ပှၤကညီသ့ၣ်တဖၣ် လဲၤခးအီၤ ခီပညီလဲၤခးအီၤလၢပျီကၢ် လဲၤခးအီၤလၢနထံၣ်လၢယထံၣ်လၢနထံၣ်လၢယထံၣ် အဃိသတးဒီးကဲထီၣ်တၢ်ဘၣ်ယိၣ်အဃိသတးဒီး အဝဲအသုးဖိဒုးက့ၤလီၤတနီၤက့ၤလီၤ ဟဲထီၣ်တနီၤဟဲထီၣ် က့ၤလီၤတနီၤက့ၤလီၤ ဟဲထီၣ်တနီၤဟဲထီၣ် ဒီးဆှၢဃီၤဝဲဒီးတၢ်အီၣ်တၢ်အီန့ၣ်စ့ၢ်ကီးန့ၣ်လီၤ. ဒီးတၢ်လီၢ်တၢ်ကျဲဒ်သိးလၢမုၢ်သဲး အဝဲန့ၣ်န့ၣ် ပကတဲလၢဆီမံၤလူၤ အဝဲန့ၣ် ပကတဲလၢ အဝဲန့ၣ်ကူၣ်ဖျါလ့ခိၣ် တၢ်လီၢ်တၢ်ကျဲဆၢန့ၣ်န့ၣ် ပယီၤဟဲမၤဟးဂီၤကွံာ်ဝဲဒၣ် န့ၣ်ဒိသဝီသ့ၣ်တဖၣ်န့ၣ် ပယီၤဟဲမၤဟးထီၣ်ဝဲဒၣ်လၢ စးထီၣ်လၢ 1974 75 ဖဲအမၤဝဲဒၣ်ဖၠဲလ့ဖၠဲအဆၢကတီၢ်န့ၣ် အဝဲမၤဟးဂီၤကွံာ်ဝဲဒၣ်သဝီသ့ၣ်တဖၣ်န့ၣ်ခဲလၢာ်လီၤ. ဘၣ်ဆၣ်ဒီးဖဲလၢပှၤမၤ ceasefire အခါန့ၣ် ပှၤကညီန့ၣ်က့ၤဂုာ်လီၤက့ၤအသးတကဲတမှဲၣ် ထံဖိကီၢ်ဖိတနီၤနီၤတနီၤနီၤလီၤလၢဝ့ၢ်ပူၤဒီးဟဲက့ၤထီၣ်အိၣ်န့ၣ်အိၣ် တနီၤနီၤဒီး လီၤလၢ အိၣ်ဟဲထီၣ်စံၣ်ဆူသုးက့ယဲၢ်တပၤ တနီၤနီၤစံၣ်ဆူပှၢ်ပူၤဒီးဟဲက့ၤလီၤန့ၣ်အိၣ် နာ်က့ခဲအံၤဒီး က့ၤမၤထီၣ်တၢ်ဒီးဖဲပီ ခီပညီကိညါအီၤတကဲဒီးပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲ ခဲန့ၣ်တၢ်ဘံၣ်ဘူၣ်ကၠီၤသးတၢ်ဒုးတၢ်ယၤအိၣ်ထီၣ်ကဒီးလံဝဲဒၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါ ယတၢ်ကစီၣ်တခါန့ၣ် ယဟံးန့ၢ်လၢ KIC အပူၤ ကွဲးလီၤဝဲဒၣ်လၢ ပှၤလၢအထိ NCA နွံဖုလၢအတ ပကတဲလၢ အတဟးထီၣ်ဒ်သိး RCSS မ့ၢ်ဂ့ၤ, ALP မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, ဒီးပကတဲလၢ တၢ်မနုၤလီၤ, အဝဲ ဒ်သိးလၢ မိၢ်မ့ၢ်ဂ့ၤသ့ၣ်တဖၣ်န့ၣ် ထံၣ်လိာ်သးဒီးမဟါန့ၣ် ယထံၣ်လၢပှၤသံကွၢ်ဝဲဒၣ် ခီပညီန့ၣ် ခ့ အဝဲန့ၣ်န့ၣ် ပှၤကတိၤတၢ်ပၢ လၢအမ့ၢ်ဝဲဒၣ် ကၠီၣ်ညိ သုးခိၣ်ကၠီၣ်ညိ လၢအမ့ၢ်ဝဲဒၣ် အဝဲန့ၣ် PC အပှၤကတိၤအနဲၣ်ရွဲၣ်မ့ၢ်နီၤ နဲၣ်ရွဲၣ်ခိၣ်ကျၢၢ်န့ၣ် စံးဝဲဒၣ်လၢ အဝဲ စံးဝဲဒၣ်လၢ ဒ်လဲၣ်န့ၣ် ခဲန့ၣ် အဝဲသ့ၣ်တဖၣ်ဃုဖုနွံဖုန့ၣ် ထံၣ်လိာ်အသးဘၣ်ဆၣ်သနာ်က့န့ၣ် ကဲကျဲဝဲန့ၣ် ပလဲၤတန့ၢ်လၢၤဘၣ် ပလဲၤတသ့လၢၤဘၣ် ခီဖျိလၢတၢ်ဒုးတၢ်ယၤအဃိသတး ပလဲၤတသ့လၢၤ ပလဲၤတညီလၢၤဘၣ်. နာ်က့န့ၣ် ဆူမဲာ်ညါအဂီၢ်လၢ ကလဲၤဒ်ဝဲဒၣ် ဒီးဆူမဲာ်ညါအဂီၢ်လၢ က ခီပညီန့ၣ် လဲၤဝဲကသ့အဂီၢ်န့ၣ် အဝဲသ့ၣ်တဖၣ်န့ၣ် အၢၣ်လီၤလိာ်အသးလၢ ကဃုသကိးကျဲ ဒီးကမၤသကိးဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်ယၤတဂၤလၢယတၢ်ဆိကမိၣ်ဒီး တၢ်ဝဲအံၤန့ၣ်မ့ၢ်ဒၣ်တၢ်လၢ အတညီဘၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢပဘၣ်ဆိကမိၣ်လီၤတံၢ်လီၤဆဲး ဒီးပဲာ်ထံနီၤဖးအီၤန့ၣ်လီၤ. အဝဲသ့ၣ်တဖၣ်ဒ်မ့ၢ်မၤလဲၤလဲၤဒ်သ့ၣ်ညါဘၣ် နာ်က့ဆိကမိၣ်သးလၢ အဝဲသ့ၣ်တဖၣ်န့ၣ်အိၣ်တ့ၢ်န့ၣ်မ့ၢ်ဒၣ်လၢပှၤလၢ မ့ၢ်တဲတၢ်ကတိၤလဲၣ် လၢဆံးလီၤမး ပှၤလၢအဒိၣ်ထီသ့ၣ်တဖၣ်န့ၣ် အါတက့ၢ်လၢ ဒုးပယီၤလွဲဟိၣ်ဟိၣ်လံ. အဝဲန့ၣ်န့ၣ်မ့ၢ်တၢ်တခါလၢယအဲၣ်ဒိးပာ်ဖျါန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲထွဲက့ၤဝဲဒၣ်လၢယထံၣ်ဝဲဒၣ်လၢတၢ်ကစီၣ်တခါယဟံးန့ၢ်လၢ KIC မ့ၢ်နီၤ. အဝဲဖုပဒိၣ်ကျၢၤစ့ တဲဒၣ်လၢခီပညီန့ၣ် တၢ်ကဒုးအိၣ်ထီၣ်က့ၤ ကီၢ်သူလ့ၤပဒိၣ်လီၤန့ၣ် တယံာ်ဘၣ်န့ၣ် KNU ဂဲၤလိာ်ဝဲဖၢဒံးဒံးဘၣ်မ့ၢ်နီၤ ဒီးဘၣ်လီၤ. နမ့ၢ်မ့ၢ်ယၤတခါန့ၣ် ယတဲလၢအဝဲန့ၣ် ဒုးအိၣ်ထီၣ်အသီဘၣ်, မ့ၢ်ဒၣ်တၢ်မၤမူထီၣ်က့ၤဝဲဒၣ်ကီၢ်သူလ့ၤပဒိၣ်လီၤန့ၣ် အဝဲတၢ်လၢယအဲၣ်ဒိးတဲ. အဃိသတးန့ၣ်ဒီး ပှၤအါဂၤဟီဒုးတဲတၢ်အါမံၤလီၤ. ဘၣ်ဆၣ်နမ့ၢ်မ့ၢ်ယၤတဂၤန့ၣ် ယတူၢ်လိာ်အီၤသ့လီၤ. ဘၣ်မနုၤလဲၣ် တၢ်လဲၤန့ၣ်ခဲလၢာ်န့ၣ် ပဘၣ်လဲၤအီၤလၢ process လီၤ. တမ့ၢ်လၢ product အတၢ်ခံသၢလဲၤတ့အီၤမူအီၤန့ၣ် တ့တသ့ဘၣ်မ့ၢ်နီၤ. အဃိသတးန့ၣ် ဘၣ်လဲၤကယီဖိကယီဖိကယီဖိကန့ၣ်ဒီး ကတုၤဝဲလၢ product အဝဲန့ၣ်တခါ ဒီးအဝဲန့ၣ်ယထံၣ်လၢ KNU ပဒိၣ်တဂၤတဲဝဲဒၣ် သးတအဲၣ်ဒိးလၢကီၢ်ပယီၤတဘ့ၣ်ဟးဂီၤဘၣ်. နကဲဒီး ယအဲၣ်ဒိးတဲထွဲက့ၤလၢ အဝဲန့ၣ် သုးခိၣ်ထိမၠါနဲၣ်အတၢ်တဲလီၤ. သုးခိၣ်ထိမၠါနဲၣ်တဲဝဲ ကီၢ်ပယီၤတဟးဂီၤဒီး ထံဖိကီၢ်ဖိသံပှဲၤအံၤ, ကီၢ်ပယီၤတဟးဂီၤဘၣ်ဒီး ထံဖိကီၢ်ဖိဘၣ်သးဝံၤလီၤဒိပှဲၤအံၤ, ကီၢ်ပယီၤတဟးဂီၤဘၣ်ဒီး ကလုာ်ဒူၣ်ဖိသ့ၣ်တဖၣ် ဘၣ်ကီၢ်ဝံၤကီၢ်စ့ၢ် ကလုာ်ဒူၣ်ဖိသ့ၣ်တဖၣ် ဘၣ်စံၣ်မံဟးဖျိး တုၤဒၣ်လဲာ်လၢကီၢ်ပယီၤတဟးဂီၤဒၣ်လဲာ်ဒီး ပယီၤဒၣ်လဲာ်န့ၣ် ပကတဲလၢ ကစၢ်ဒၣ်ဝဲကဒဲကဒဲ မၤသံမၤဝီလိာ်သး ပာ်ဒ့ၣ်ပာ်ကမၣ်လိာ်သး ဒုးလိာ်သးလၢထီၣ်ပူၤတြၢ်ပူၤ ဒီးအဝဲန့ၣ်န့ၣ် ပကတဲလၢ မၤသံမၤဝီလိာ်အသးဒီး ဃ့ၢ်ဆူပှၤထံ ဃ့ၢ်ဆူပှၤကီၢ် ကတိၤဟးဂူာ်ဟးဂီၤလိာ်အသး အဃိသတးဒီး အမ့ၢ်ဟးဂီၤဒီးခးဂီၤဒၣ်မး ကညီဖိတၢ်ခွဲးတၢ်ယာ်မ့ၢ်န့ၣ် ရခၢၣ်တၢ်ခွဲးတၢ်ယာ်မ့ၢ်န့ၣ် ကချ့ၣ်တၢ်ခွဲးတၢ်ယာ်မ့ၢ်န့ၣ် ပအိၣ်တၢ်ခွဲးတၢ်ယာ်မ့ၢ်န့ၣ် ဒီးအဝဲန့ၣ်န့ၣ် ကီၤလၤသူတၢ်ခွဲးတၢ်ယာ်မ့ၢ်န့ၣ် မိၢ်တၢ်ခွဲးတၢ်ယာ်မ့ၢ်န့ၣ် ဒနိတၢ်ခွဲးတၢ်ယာ်မ့ၢ်န့ၣ် ဒီးဆ့အတၢ်ခွဲးတၢ်ယာ်မ့ၢ်န့ၣ် ကရံၣ်နံၣ်အတၢ်ခွဲးတၢ်ယာ်မ့ၢ်န့ၣ်ဒီး ဝံၤလီၤယၤ တမ့ၢ်ဧါ. အဝဲန့ၣ်ဟီဒီးမ့ၢ်တၢ်တခါလၢယအဲၣ်ဒိးပာ်ဖျါလီၤ. အဃိသတးန့ၣ် ဆူမဲာ်ညါန့ၣ် တၢ်ကမၤသးဒ်လဲၣ်, ဆူမဲာ်ညါန့ၣ် တၢ်ကဂ့ၤထီၣ်ဧါ, ဆူမဲာ်ညါန့ၣ် တၢ်ကအၢၣ်လီၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ နကစၢ်ဟီၣ်ကဝီၤဒၣ်ဝဲန့ၣ် အိၣ်ဒၣ်လၢနကစၢ်စုပူၤလီၤန့ၣ် အဝဲမ့ၢ်တၢ်တခါလၢ နကဘၣ်သ့ၣ်ညါ ဒီးနကဘၣ်ပာ်သူၣ်ပာ်သးန့ၣ်လီၤ. ဆၢကတီၢ်ခဲအံၤဒီး တၢ်ဒုးတၢ်ယၤ ခီန့ၣ် ယကွၢ်လၢအဝဲန့ၣ်န့ၣ် ဆူမဲာ်ညါတခါန့ၣ် ဘၣ်ဃးလၢရၢၢ်ခၢၣ်တၢ်ဒုးန့ၣ် ဖဲမနၤန့ၣ် ယကနၣ်ဝဲဒၣ်လၢ အ့ယၣ်ဝတံၣ် အဝဲန့ၣ် BBC အတၢ်ကစီၣ် ပှၤကၠိသကိးတဂၤဆှၢန့ၢ်ယၤ ဒီးအဝဲစံးဝဲဒၣ်ဒ်လဲၣ်န့ၣ် အဝဲန့ၣ်န့ၣ် ပယီၤလၢအဝဲန့ၣ်န့ၣ် ခဲအံၤန့ၣ် ကတဲာ်ကတီၤသးလၢလၢပှဲၤပှဲၤလၢ အဝဲ အဲၣ်ဒိးတဲဒၣ်လၢ ဒ်သိးလၢ ထံတၢ်စွ့တခီပၤန့ၣ် မ့ၢ်တၢ်လီၢ်လၢအရ့ဒိၣ်ကတၢၢ်လီၤ. မ့ၢ်နီၢ်နီၢ်ဆိက့လီၤမး ဒီးပှၤဒုးအီၤဒီး ခီမ့ၢ်တန့ၢ်ဒီးကဘၣ်လီၤလၢပီၣ်လဲၣ်ပူၤလီၤ. ခဲအံၤန့ၣ် လီၤဆီဒၣ်လၢ ငွေထောင်ချမ်းသာ ဒီးအဝဲန့ၣ်န့ၣ် ပကတဲ သၣ်ဘီ တၢ်လီၢ်တၢ်ကျဲတၢ်လိာ်ခိၣ်သ့ၣ်တဖၣ်န့ၣ် ခဲအံၤန့ၣ် ပယီၤသ့ၣ်တဖၣ်န့ၣ် ကတဲာ်ကတီၤထီၣ်အသး ဒီးတကးဒံးဘၣ်န့ၣ် ပထံၣ်ဘၣ်လၢမဟါန့ၣ် တဲဝဲဒၣ်ဖဲ ငွေထောင်ချမ်းသာန့ၣ် အဝဲကဘီထံသ့ၣ်တဖၣ်န့ၣ် ဆှၢထီၣ်မးဆှၢထီၣ်လီၤ. နတအိၣ်ဆံးအါလဲၣ်ဒုးသ့ၣ်ညါဘၣ်. အဝဲဆှၢထီၣ်မးဆှၢထီၣ်လီၤ. ဆှၢထီၣ်ဝဲဒၣ် ဒီးအဝဲကတဲာ်ကတီၤထီၣ်အသး ဒီးအဝဲအိၣ်ခိးအဲၣ်ထံဆၢကီၢ်ဆၢန့ၣ်လီၤ. ဒီး မ့မ့ၢ်လၢစီၤမ့ထိန့ၣ် အဝဲတဲမုာ်နၢ်တခီ တမံၤ ဒီးတဲဝဲဒၣ်ဒ်လဲၣ်န့ၣ် တၢ်လၢပယီၤ ခီပညီန့ၣ် သးဒုးဝဲဒၣ်ရၢၢ်ခၢၣ်န့ၣ် ခီပညီတမ့ၢ်လၢသးပျဲအီၤန့ၣ် သးပျဲတမ့ၢ်အီၤမး. ခီဖျိလၢဒ်သိးအဝဲတၢ်ကီတၢ်ခဲသုတအိၣ်ထီၣ်ဒီးအဝဲန့ၣ်န့ၣ် ကလုာ်ဒူၣ်ဒ်သိးလၢပကတဲလၢဒ်သိး ရိုဟင်ဂျာကိစ္စအဃိသတးန့ၣ် သးပျဲအီၤ ဒီးပျဲတပျဲပှၤသံပှဲၤန့ၣ်ဒီး တဲမုာ်နၢ်တဲဝဲလၢအပျဲတၢ်န့ၣ် တၢ်ပယီၤန့ၣ်လံာ်တၢ်ပှဲၤမ့ၢ်ချံပူၤန့ၣ် သုထံၣ်လီၤပှၤဒုးအီၤနၢၤဝဲန့ၣ် အဝဲတဲဝဲဒၣ်လၢ သးပျဲလီၤမးနီၤ. ဒ်သိးတၢ်ကလုာ်တၢ်တဘံၣ်တဘုၣ်သုတအိၣ်ထီၣ်ဒီး ခီပညီအကဆှီဝဲဒၣ် ဒ်သိး Muslim နာ်က့န့ၣ် Muslim ရိုဟင်ဂျာန့ၣ်တဖုန့ၣ်ဒီးလိက့ၤ တုၤလၢပှၤဒုးနၢၤပယီၤဝံၤဘျီန့ၣ် ခဲအံၤဘျီန့ၣ် အဝဲန့ၣ်ပကတဲလဲၣ်န့ၣ် ပာ်ဖှိၣ်ထီၣ်လိာ်အသးဒီးလၢအဝဲန့ၣ် အစၢ်မ့ၢ် အစိၤမ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် ခဲလၢာ်န့ၣ် အဝဲန့ၣ်န့ၣ် ပာ်ဖှိၣ်ထီၣ်လိာ်အသးဒီးလၢ ကဒုးဝဲဒၣ် ပအဲၣ်ဒိးတဲလၢသးကဒုးက့ၤဒီးရၢၢ်ခၢၣ်အီၤ, သးကဒုးက့ၤဒီးရၢၢ်ခၢၣ်အီၤဒီးကဲထီၣ်ဝဲဒၣ်တၢ်တခါလၢ အလီၢ် သးဘၣ်ဒိဒိၣ်မးမးနီၤ. အဃိသတးန့ၣ်ဒီး မ့ၢ်ကဒုးဧါတဒုးဧါဒုးတသ့ၣ်ညါဘၣ်. နာ်က့ဒီး ဆူမဲာ်ညါတခါန့ၣ် တၢ်လၢရၢၢ်ခၢၣ်ကီၢ်န့ၣ် ခဲအံၤန့ၣ်လီၤဆီတခါ, ခဲအံၤန့ၣ် ပယီၤလၢအလီၤဘံၣ်လၢအမူအတဲဝဲဒၣ်လၢ ရၢၢ်ခၢၣ်န့ၣ် ကဘၣ်ခးအီၤဒ်လဲၣ် သးဒုးနၢၤရၢၢ်ခၢၣ်အမ့ၢ်တၢ်မနုၤ ပယီၤလီၤဘံၣ်ဆၢန့ၣ်, နာ်က့ခဲအံၤန့ၣ် ခီဖျိတဲဝဲဒၣ်တန့ၢ်လၢၤဘၣ် ဒီးမ့ၢ်ဆှး အမ့ၢ်ဆှးအဃိသတးန့ၣ်ဒီး ခဲအံၤန့ၣ် တနီၤနီၤန့ၣ် ဆီတလဲက့ၤ channel န့ၣ်အိၣ်, တနီၤနီၤဆီတလဲက့ၤ YouTube ဒီးအိၣ်, တနီၤနီၤဆီတလဲကွံာ်ဝဲဒၣ် တၢ်စုကဝဲၤ တၢ်စုကဝဲၤတမ့ၢ် sorry, အဝဲန့ၣ်န့ၣ် အတၢ်တဲအက့ၢ်အဂီၤ တဲက့ၤဝဲအါလၢအဂၤလီၤမး, မ့မ့ၢ်လၢရၢခၢၣ်ကီၢ်န့ၣ် တဲက့ၤဝဲစှၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. အဃိသတးန့ၣ် လၢညါန့ၣ် တဲဝဲဒၣ်အံၤအံၤတၢ်မနုၤမနုၤမနုၤ တုၤလၢတၢ်မၤနၢၤတပှၢ်တၢၢ်ဘျီဝဲဘှ့ၣ်ပြံ အဃိသတးန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်လီၤ. တနံၤညါအံၤတဂီၤညါဟီဒီး တၢ်ကစီၣ်လၢယတဲအီၤန့ၣ် အိၣ်လၢပယီၤကျိာ်ခဲလၢာ်လံ, ယတဲလၢပှၤကညီကျိာ်လီၤ. ကနၣ်သးဒီး အဝဲန့ၣ် အဘၣ်ကအိၣ်တနီၤဒီးမး အကမၣ်ကအိၣ်တနီၤဧါ, အဃိသတးဒီး ဝံသးစူၤကိးဂၤဒဲးတက့ၢ်. တၢ်ဘျုးလီၤ.